ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိလၢ ရၤလီၤသးလၢဟီၣ်ခိၣ်ချၢခဲလၢာ်, ယပှၤကလုာ်လၢအလီၤကီထံလီၤကီကီၢ်ဒီးလီၤကီဘၣ်လၢကညီဖိအိၣ်ဒီးအတၢ်ခွဲးတၢ်ယာ်အိၣ်ဒီးအတၢ်သဘျ့သ့ၣ်တဖၣ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲခီၣ်ဆၢဘၣ်ဒၣ်က့ၤဝဲဒၣ် အဝဲဘၣ်ဃးဒီးဒ့ဒ့မုၢ်သုးက့လွံၢ် အဝဲ အတၢ်စံးတၢ်ကတိၤဒီးယၤတဆံးတက့ၢ်, ဒီးအဝဲဟါမၢ်သဒၣ်ပှၤဖးယံာ်လံ, တနၢ်ဟူလၢအပရၢပစၢၤလၢၤဘၣ်ဒီး တဘျီဃီလၢအဝဲန့ၣ် ပှၤဟဲဆှၢန့ၢ်ယၤ အ video လၢအဝဲတဲဝဲဒၣ်ဘၣ်ဃးဒီးယၤ လၢ ယတဲဆါဘၣ်ဝဲဒၣ်ပှၤခံဂၤ, အခီပညီခီန့ၣ် ယတဲဆါဘၣ်အခိၣ်အနၢ်ခံဂၤမး, လၢအမ့ၢ်ဝဲဒၣ် ပှၤတၢတဂၤန့ၣ်ဖုဘီ, ဒီးပှၤခံဂၤတဂၤခီန့ၣ် အဝဲန့ၣ် သုးခိၣ်ကၠီၤထိ, သုးက့လွံၢ် KNDO ဂုၤသးသုးရ့ၣ်နွံအသုးရ့ၣ်ခိၣ် အဝဲန့ၣ်သုးခိၣ်ကၠီၤထိ, ဒီးတချုးလၢပလဲၤလၢ အဝဲတချုးလၢယလဲၤလၢတၢ်ခီၣ်ဆၢက့ၤအီၤဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် ယပှၤကလုာ်ကီၢ်သူလ့ၤဖိသ့ၣ်တဖၣ်လၢ ကဟဲနုာ်လီၤဒီးဒိကနၣ်ဘၣ် ဒီးကခီစူၤသးဒိကနၣ်ဘၣ်အီၤတုၤလၢအကတၢၢ်, အဝဲန့ၣ်တၢ်ဂ့ၢ်တၢ်ကျိၤလၢယတဲသ့ၣ်တဖၣ်န့ၣ် ယကဒါလီၤပျးအီၤ ယကဆါလီၤပျးအီၤ အကျိၤအကျဲဒ်လဲၣ်, အဝဲန့ၣ် ယသးအိၣ်ကွဲမုာ်ဘၣ်ဝဲဒၣ်ပှၤဒိကနၣ်တၢ်ဖိသ့ၣ်တဖၣ်, ဒီး ယဘၣ်သးလၢပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ကဝံသးစူၤဒီးဒိကနၣ်ဘၣ်အီၤတုၤလၢအကတၢၢ်, ခဲခဲအံၤန့ၣ် ပကလဲၤဒိကနၣ်သကိး, ကဲကၢ်ဒီးသ့လံဒ့မုၢ်သုးက့လွံၢ်. ဟါလၢအဂ့ၤ, ဟါလၢအဂ့ၤ. ဟါလၢအဂ့ၤလံ, ဟါလၢအဂ့ၤ, ဟါလၢအဂ့ၤ ယယီၣ်ပာ်ကဲ. ဟါလၢအဂ့ၤကိးဂၤဒဲးနီၤ, ခီနီၤ တချုးလၢဒ့မုၢ်ကီၢ်ရ့ၣ်ဘျုးဒဝဲၢ်လဲၤလၢတၢ်ကစီၣ်ဒံးဘၣ်န့ၣ် ခီတကဲးဖိနီၤ. ခီသ့လီၤ, ခီသ့လီၤ မၤယၤကယီကယီ, ကတဲသကိးက့ၤဒီးဒ့မုၢ်သုးက့လွံၢ်တစဲးဖိ. ကဲ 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 ကဲ. ကဲ ဟဲနုာ်လီၤ ဟဲနုာ်လီၤ. ဟါလၢအဂ့ၤ ယပှၤကလုာ်ယပှၤကညီ ဟါလၢအဂ့ၤ သရၣ်သမါ ဟါလၢအဂ့ၤ ကမျၢၢ်ထံဖိကီၢ်ဖိလၢထံလီၢ်ကီၢ်ပူၤကိးဒံကိးနီၢ်ဂၤဒဲး, ဒီးလၢတနံၤညါဝဲအံၤဟီန့ၣ်နီၤ ဒ့မုၢ်ကီၢ်ရ့ၣ်ဘျုးဒဝဲၢ်ကဟဲတဲဖျါဘၣ်ဃးဝဲဒၣ်ဒီး ပဝဲတၢ်ကစီၣ်တစဲးတမှဲ ဃုာ်ဒီးနီၤ ပဝဲထံလီၢ်ကီၢ်ပူၤ ဝံၤဒီးဃုာ်ဒီးပှၤလၢ အသးတဖးအသးတဆးဒီးလၢအပှၤကလုာ်ဖီခိၣ်နီတဘျီဘျီဘၣ်သ့ၣ်တဖၣ်အဂီၢ်မး. ဘၣ်မနုၤအဃိလၢကသိးဒီးနၣ်ရံၣ်ညါဝဲအံၤန့ၣ် ပပှၤကလုာ်ပပှၤကညီသ့ၣ်တဖၣ်န့ၣ် အိၣ်ဘၣ်လၢတၢ်ကီတၢ်ခဲတၢ်နးတၢ် မတၤဒူၣ်လၢအသးတဆးအသးတဖးဘၣ်လဲၣ် ပကကနၣ်သကိးထံ, အကဲမတၤဒူၣ်လဲၣ်. ပဘၣ်ကွၢ်ဆၢၣ်မဲာ်ဒီးဒုၣ်ဒါပယီၤသုးမီၤစိရိၤ ဘၣ်ကွၢ်ဆၢၣ်မဲာ်ကဒါက့ၤဒီးနီၤ အဝဲသ့ၣ် တၢ်သံတၢ်ပှၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံးတကးဒံးဘၣ် လၢတၢ်ဘၣ်စၢၤန့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဝဲဒၣ်ဒီး တမျၢ်အသုးသ့ၣ်တဖၣ်ဒီးဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်စံးတၢ်ကတိၤအၢအၢသီသီသ့ၣ်တဖၣ်အဃိဒၣ်တၢ်န့ၣ် ဒ့မုၢ်ကီၢ်ရ့ၣ်ဘျုးဒဝဲၢ်က ပာ်ဖျါလီၤစ့ၢ်ကီးဝဲဒၣ် တၢ်ဂ့ၢ်တၢ်ကျိၤဝဲအံၤတဆံးတက့ၢ်နီၤ, တဆံးတက့ၢ်ဒီး ပကတဲဖျါဒီးလိၤစ့ၢ်ကီးပှၤလၢအတဲအၢတဲသီတဲတရီတပါတၢ်သ့ၣ်တဖၣ်စ့ၢ်ကီးနီၤ. ဘၣ်မနုၤအဃိလၢကတိၤဒီးနၣ်ရံၣ်ညါဝဲအံၤန့ၣ်နီၤ ပပှၤကလုာ်ပပှၤကညီသ့ၣ်တဖၣ်နီၤ ဘၣ်ကွၢ်ဆၢၣ်မဲာ်ဒီးတုၤဒၣ်လဲာ်လၢနီၤ ပကတဲယဲလဲၣ် အါမံၤအါကပၤဒီးကိးမံၤကိးကပၤလီၤနီၤ. သနာ်က့န့ၣ် ယထံၣ်ဘၣ်ဝဲဒၣ်လၢ ပခိၣ်ပနၢ်သ့ၣ်တဖၣ်ဒီးသုးမုၢ်သံၣ်ဘိသ့ၣ်တဖၣ်လၢတၢ်မဲာ်ညါတခီဒ်န့ၣ်နီၤ အဝဲသ့ၣ်တဖၣ်အီၣ်န့ၢ်သုဂုၢ် ဘၣ်ဃးဒီးပယီၤသုးသ့ၣ်တဖၣ်, သနာ်က့ဒီးပမ့ၢ်ဘၣ်ကွၢ်ကဒါက့ၤလၢ ကညီဖီၣ်စုကဝဲၤ လၢတၢ်မဲာ်ညါသ့ၣ်တဖၣ်န့ၣ် တူၢ်ဆါ တူၢ်ဆါတူၢ်နးတူၢ်ဖှီၣ်အသးလၢလၢာ်ဆ့ဆ့, ပမ့ၢ်ဘၣ်ကွၢ်ကဒါက့ၤလၢ ပှၤလၢ ပမ့ၢ်ဘၣ်ကွၢ်ကဒါက့ၤလၢပသုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ် တူၢ်ဆါတူၢ်နးတူၢ်ဖှီၣ်အသး, ယဘၣ်သးတဲဝဲဒၣ်ဒ့မုၢ်သုးက့လွံၢ်န့ၣ် ကၢ်အံၤတစဲးဖိ, အဝဲ ကၢ်ဒီးဖဲဒၣ် အဝဲန့ၣ် KNDO သုးရ့ၣ်လီၤဆီ, ကၢ်ဒီးဖဲဒၣ် KTLA ဟဲပၢၢ်ထီၣ်က့ၤဝံၤန့ၣ် အဝဲဘၣ်ဃးဒီး KNLA သ့ၣ်တဖၣ်န့ၣ် ဒၢထီၣ်က့ၤတၢ်ဘူၣ် ခးထီၣ်က့ၤတၢ်ဘူၣ် ပာ်ဖျါထီၣ်က့ၤသးဘူၣ်, အဝဲန့ၣ် လီၤဆီဒၣ်လၢသုးက့လွံၢ်နာ်က့န့ၣ် အဝဲန့ၣ် သယိဆီထီၣ်ဒၣ်က့ၤဘူၣ် ပာ်မၤထီၣ်ဒၣ်က့ၤသးဘူၣ်, လၢအပူၤကွံာ်န့ၣ် ဟးထီၣ်က့ၤလီၤန့ၣ် အဖီခိၣ်ဃီမ့ၢ်ကဆ့ကၤတၢ်ကံၣ်ဃ့ဒီးလၢအဖီလာ်ဃီန့ၣ်ထဲကူ, လၢအဖီလာ်ဃီန့ၣ်ဘၣ်ကူသးလီၢ်, လၢအဝဲန့ၣ်အဖီလာ်ဃီမ့ၢ်ကူဝဲဒၣ်တၢ်ကံၣ်ဃ့ဒီး လၢအဖီခိၣ်ဘၣ်ကၤဝဲဒၣ်ဆ့ကၤယိာ်သ့ၣ်မ့ၢ်ဂ့ၤ ဆ့ကၤအယၤသးဆ့ကၤ, အဝဲန့ၣ်ကျိန့ၣ်ဘၣ်ဆွ့ဝဲဒၣ်လၢဆဲခိၣ်လီၤလး, အဝဲန့ၣ် အမဲာ်ကက့ဘၣ်ပာ်ဝဲတကျိၤ အမိၢ်ပှၢ်တကျိၤ ကျိချံန့ၣ်ကဘၣ်ဆွ့ဝဲလၢထၢၣ်ပူၤ, ကျိချံန့ၣ်ကဟးကၠီၣ်သးသ့သၢတိလီၤ, လၢအပူၤကွံာ်န့ၣ် လၢ KTLA တအိၣ်ဒီးဒံးဘၣ်ခါန့ၣ်, ခဲအံၤမးဒီး ဒ့မုၢ်သုးက့လွံၢ်ဃီ တဲဝဲလီၤလၢပှၤတဲဆါ အဝဲန့ၣ်အခိၣ်အနၢ် အသုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ်န့ၣ် ကဲပကလဲၤဒိကနၣ်သကိးဒီး အိၣ်ယူၤဒီးအတဲတရီတပါသးသ့ၣ်တဖၣ်ဟီန့ၣ်နီၤ, တမၤစၢၤတၢ်လၢအပှၤကလုာ်အဂီၢ်ဘၣ်ပျၢ်, တဟ့ၣ်ဂံၢ်ဟ့ၣ်ဘါပျၢ်ဝဲဒၣ်သုးမုၢ်သံၣ်ဘိပျၢ်ဘၣ်န့ၣ်နီၤ. မၤစၢၤတၢ်လၢလၢညါကပခးတၢ် ပတုာ်ပယီၤဒီပူၤ လၢသုးခိၣ်တၢ်မုၢ်လၢ်အစိၤက လၢသုးခိၣ်တၢ်မုၢ်လၢ်အစိၤဖဲအဝဲန့ၣ် တၢ်ဆီတလဲတအိၣ်ထီၣ်ဒံးဘၣ် ဖဲဖုဘီတလဲၤလီၤတီၣ်ထီၣ်ဝဲဒၣ် တဆှၢထီၣ်ဝဲဒၣ်သုးခိၣ်လ့မုၣ်ဒံးဘၣ်အဆၢကတီၢ်, ဒီးဖုဘီတတီၣ်ထီၣ်သုးခိၣ်ဖိလ့လၢသုးက့ခိၣ် လၢသုးက့လွံၢ်ဒံးဘၣ်အဆၢကတီၢ်န့ၣ် လၢ KNLA အကျါန့ၣ် ပှၤလၢခးပယီၤအဆိကတၢၢ်န့ၣ် သုးခိၣ်ဒါဒါ, ပှၤလၢခးပယီၤအဆိကတၢၢ်သုးခိၣ်ဒါဒါန့ၣ် ယၤဒီးယၤပှၤမၤသကိးတၢ်ဖိန့ၣ် ပဆှၢလီၤန့ၢ်ဘၣ်အကျိၣ်အစ့ဒံး, ပဆှၢလီၤန့ၢ်ဘၣ်စ့ dollar ဖးအါညါလၢကထိဘျဲၣ်ညါ, ပှၤလၢအဆှၢလီၤန့ၢ်ယၤစ့န့ၣ် မတၤလဲၣ်န့ၣ် သုးခိၣ်အဲၣ်ကညီ, သုးခိၣ်အဲၣ်ကညီလၢသုးက့လွံၢ်တကပၤ တမ့ၢ်သုးခိၣ်အဲၣ်ကညီသရၣ်အူကွဲၤန့ၣ်ဘၣ်. ဖဲအခါန့ၣ် သုးခိၣ်အဲၣ်ကညီန့ၣ် bodyguard ဝဲဒၣ် သုးက့လွံၢ်အသုးက့ခိၣ် သုးခိၣ်တၢ်မုၢ်လၢ်န့ၣ် ဖုကဲန့ၣ် အဆီၣ်သနံးဝဲဒၣ်နီၤ ပဝဲပပှၤကလုာ်ပပှၤကညီ, အဆီၣ်သနံးလီၤက့ၤ ပဝဲပပှၤကညီဖိကဒဲဒဲအ ဖဲသုးခိၣ်ဒါဒါအိးဒီး အဝဲန့ၣ်ခးပယီၤဝဲန့ၣ်ဝံၤန့ၣ် ပှၤပာ်ပျါဝဲအလီၢ်, ပှၤပာ်ဝဲလၢတဘိဒီးဒုၣ်ဒါလၢတဘိဒီးပယီၤဘၣ်န့ၣ် ဖဲအခါန့ၣ် ပှၤခးပယီၤတသ့နီတဂၤဂၤဘၣ်. ဖဲအခါန့ၣ် KTLA တအိၣ်ဒီးဒံးဘၣ်, KNDO သုးရ့ၣ်လီၤဆီတအိၣ်ဒီးဒံးဘၣ်, မတၤတဂၤမးခးပယီၤတဘူၣ်ဘၣ်. ပှၤလၢမ့ၢ်ခးပယီၤတဂၤလၢ်လၢ်န့ၣ် အဝဲန့ၣ် ပှၤဖျဲးဝဲအလီၢ်အလၤဒီး ပှၤဟ့ၣ်တၢ်ကမၣ်ဒီး ပှၤပာ်ပျါဝဲအလီၢ်, ခးပယီၤတသ့ဘၣ်. ခဲခဲအံၤမး သုအဝဲန့ၣ် သုးက့လွံၢ် KNLA န့ၣ် သုးက့လွံၢ် KNDO ဟဲက့ၤပာ်မၤထီၣ်က့ၤသး ခးပယီၤ ဝးထီၣ်က့ၤဘူၣ်န့ၣ် လၢ KTLA ပၢၢ်ထီၣ်က့ၤအံၤအဃိလီၤ. အဝဲန့ၣ် ဆိကမိၣ်လၢပတသ့ၣ်ညါဘၣ်တဂ့ၤ ဒ့မုၢ်သုးက့လွံၢ် တၢ်န့ၣ်နီၤ လၢတၢ်ဂ့ၢ်ဝဲအဖီခိၣ်န့ၣ် ဒ့မုၢ်ကီၢ်ရ့ၣ်ဘျ့းဒဝဲၢ်နီၤ အဲၣ်ဒိးပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်အကလုာ်ကလုာ်, ဒီးလၢတၢ်ဂ့ၢ်သ့ၣ်တဖၣ်ဝဲအဖီခိၣ်န့ၣ် ဒ့မုၢ်ကီၢ်ရ့ၣ်ဘျ့းဒဝဲၢ် အဲၣ်ဒိးဒုးသ့ၣ်ညါဘၣ်ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲး လၢကတီၢ်တနၣ်ရံၣ်ညါအံၤန့ၣ် တၢ်လၢ ပကြၢးမၤအီၤဒီးပကြၢးသ့ၣ်နီၣ်ထီၣ်ခဲခဲန့ၣ် လၢပပှၤကလုာ်ဖီၣ်စုကဝဲၤသ့ၣ်တဖၣ်လၢတၢ်ဒုးပျီပူၤသ့ၣ်တဖၣ်နီၤ ပကသ့ၣ်နီၣ်ထီၣ်အဝဲသ့ၣ်လၢတၢ် ပှၤလၢဖီၣ်တၢ်စုကဝဲၤလၢတၢ်ဒုးပျီပူၤလၢဆၢကတီၢ်ခဲခဲအံၤသ့ၣ်တဖၣ်န့ၣ် ဘၣ်သးဟ့ၣ်ပလီၢ်ဒ့မုၢ်သုးက့လွံၢ်တစဲးဖိ တဲနၢ်ပၢၢ်ဘၣ်ဒၣ်က့ၤ အဝဲန့ၣ် သုးမုၢ်သံၣ်ဘိန့ၣ် လၢအဝဲန့ၣ် လၢတၢ်ဒုး လၢအဝဲသ့ၣ်ဒုးခဲခဲအံၤန့ၣ် အခီပညီခီန့ၣ် သုတဘၣ်ဒုးခံဘျီတဂ့ၤ. အခီပညီခီန့ၣ် ခဲခဲအံၤန့ၣ် ဒုးဝဲဒၣ် အဝဲန့ၣ် မင်းအောင်လှိုင် အသုးမုၢ်ဒိၣ်, မင်းအောင်လှိုင် အသုး, မင်းအောင်လှိုင် အတၢ်ပၢတၢ်ပြး, ဒုး မင်းအောင်လှိုင် အတၢ်ပၢတၢ်ပြးအသုးမုၢ်ဒိၣ်ဝံၤမ့ၢ်ဝံၤဒီး အသုတဘၣ်က့ၤဒုးကဒါက့ၤဒီးလၢအဝဲန့ၣ် NUG အသုးမုၢ်ဒိၣ်ဒီးတဝီတဂ့ၤန့ၣ် အဝဲန့ၣ်ဘၣ်ဒ့မုၢ်သုးက့လွံၢ်ဘၣ်ပလီၢ်သး, တဲဘၣ်နသုးမုၢ်သံၣ်ဘိသ့ၣ်တဖၣ်န့ၣ် ထုကဖၣ်, ဒီးပကဃ့ဘါထုကဖၣ်န့ၣ် တၢ်လၢအဝဲသ့ၣ်အဂီၢ်ဒ်သိးဒီး အဝဲသ့ၣ်တဖၣ်ကပူၤဖျဲးဒီးတၢ်ဘၣ်ဒိဘၣ်ထံး, ကပူၤဖျဲးဒီး ကျိချံဝၣ်သၣ်သ့ၣ်တဖၣ်အကလုာ်ကလုာ်န့ၣ် ပကသ့ၣ်နီၣ်ထီၣ်နီၤ. ဘၣ်မနုၤအဃိလဲၣ် ကတီၢ်နၣ်ရံၣ်ညါဝဲအံၤန့ၣ်နီၤ ပတတဲလၢပပှၤတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်ဘၣ် ပကတဲမးလၢ ဒုၣ်ဒါစ့ၢ်ကီး တၢ်သံတၢ်ပှၢ် အိၣ်စ့ၢ်ကီးဝဲဒၣ်လၢပဝဲဘျ့းဒဝဲၢ်သုးက့လွံၢ်ဟီၣ်ကဝီၤပူၤလီၤ. ဒီးပကထံၣ်ဘၣ်လၢပဝဲဘျ့းဒဝဲၢ်သုးက့လွံၢ်ဟီၣ်ကဝီၤပူၤန့ၣ်နီၤ ပကထံၣ်ဘၣ်လီၤ မိၢ်မိၢ်ပၢ်ပၢ်သရၣ်သမါသ့ၣ်တဖၣ်နီၤ တနီၤနီၤန့ၣ် ဘၣ်စံၣ်မှံဟးဖျိးကၠိၣ်က့ၤတၢ်ဖိတၢ်လံၤတချုးဘၣ်တနီၤနီၤန့ၣ်နီၤ အဝဲကဘီယူၤဟဲကၠီၤအံၤလီၤတၢ်မ့ၢ်ဂ့ၤ ကျိခးလီၤကျိဖးဒိၣ်မ့ၢ်ဂ့ၤနီၤ ပထံၣ်ဘၣ်လၢ ဘၣ်လုၢ်ဒီးဝံသးသမူသ့ၣ်တဖၣ်အိၣ် ဒီး အဝဲ ကဘီယူၤဟဲကၠီၤလီၤဝဲလီၤတဲာ်သးလၢနသုသ့စးဖီက့ၤဒီး အဝဲန့ၣ်ပယီၤသုးဒီး သုထိလီၤစုမုၢ်ကျၢၢ် သုမၤတၢ်မုာ်တၢ်ခုၣ် သုမၤတၢ်မုာ်တၢ်ခုၣ် ဝံၤဒီး KTLA ဟဲပၢၢ်ထီၣ်ဝံၤဒီး သုဘၣ်က့ၤခးက့ၤသးပယီၤဒီး သုဘၣ်က့ၤခးက့ၤသး အဝဲန့ၣ် ပယီၤသုးမီၤစိရိၤဘျီ ပယီၤသုးမီၤစိရိၤဃီ အခီပညီဃီမၤတၢ်မုာ်တၢ်ခုၣ်ဒီးသုလံ, ဒီသကိးဒီတံၤဒီသကိး ဒီပုၢ်ဒီဝဲၢ် မ့ၣ်ပိၢ်ဃီအီၣ်ပိၢ်ဃီ, တုၤမ့ၢ်လၢသုက့ၤပာ်မၤသးထီဒါက့ၤ အဝဲန့ၣ်ပယီၤသုးမီၤစိရိၤတဘျီ အဝဲသ့ၣ်ဘၣ်ဝဲဒၣ်လၢ ဘၣ်ဝဲဒၣ်နသုလၢ အဝဲန့ၣ်ဒုၣ်ဒါန့ၣ် ခးဝဲသုန့ၣ် ခဲအံၤဟီန့ၣ် ပနၢ်တပၢၢ်ဘၣ်တခါလၢ ပဝဲကညီဖိလၢထံလီၢ်ကီၢ်ပူၤဒီးပခိၣ်ပနၢ်သ့ၣ်တဖၣ်န့ၣ်နီၤ ဂုာ်ကျဲးစၢးဝဲလၢအဂ့ၤကတၢၢ်ဒီးမၤဝဲလၢအဂ့ၤကတၢၢ်လံ, တုၤဒၣ်လဲာ်လၢ အီၣ်အီ တဘၣ်ဆၢဘၣ်ကတိၤန့ၣ် ပတတဲလၢၤဘၣ်, မ့ၢ်ဒၣ်လဲာ် ပှၤသုးဖိလၢတၢ်မဲာ်ညါဒၣ်လဲာ် ကအီၣ်အဂီၢ်ဒၣ်လဲာ်မး အီၣ်မ့ၢ်မးတချုးဘၣ်, ခီဖျိလၢဘၣ်သဂၢၢ်ဝဲဒၣ်ဒီးဒုၣ်ဒါ ဒီးတၢ်ဒုးတၢ်ယၤသ့ၣ် ဘၣ်သဂၢၢ်ဒီးဒုၣ်ဒါဝဲသ့ၣ် သုအခီပညီကီ သုအိၣ်တသ့အိၣ်တဘၣ်ဘၣ်ဒီး သုဘၣ်ယိၣ်လၢသု အဝဲသုမံၤကလီၤမၢ်, သုအခီပညီကီ သုအဝဲန့ၣ် KNLA KNDO ကလီၤမၢ်ဘျီ သုပာ်မၤထီၣ်က့ၤသးဒီး ကဲထီၣ်တၢ်သူၣ်ဒိၣ်သးဖျိးလၢဒုၣ်ဒါအဂီၢ်ဒီး ဒုၣ်ဒါခးဝဲသုန့ၣ် ဒုၣ်ဒါဝဲခီပညီကီဒုၣ်ဒါန့ၣ် ကွၢ်ဖဲကခးဝဲတဖုန့ၣ် အဒုၣ်အဒါခဲလၢာ်လီၤဒီး KNLA အီၤဒီးအဒုၣ်အဒါ အဝဲန့ၣ် KNU NCA အီၤဒီးအဒုၣ်အဒါ တၢ်လၢတချုးကဲထီၣ် KNU NCA ဒံးဘၣ်ခါန့ၣ် အဝဲန့ၣ် မီၤစိရိၤအဒုၣ်အဒါလီၤဒီးပှၤသ့ၣ်တဖၣ်ဝဲန့ၣ် တုၤမ့ၢ်ခဲခဲအံၤဒၣ်လဲာ်န့ၣ် KNU မ့ၢ်ဂ့ၤ NCA မ့ၢ်ဂ့ၤ KNDO မ့ၢ်ဂ့ၤ KTLA မ့ၢ်ဂ့ၤ KNLA မ့ၢ်ဂ့ၤ မတၤဂ့ၤမတၤဂ့ၤ န့ၣ် မ့ၢ်ဒၣ်မီၤစိရိၤအဒုၣ်အဒါခဲလၢာ် ကွၢ်ဖဲကခးဝဲတဖုန့ၣ် အဒုၣ်အဒါခဲလၢာ်လီၤ. လီၤတဲာ်သးလၢအဝဲသု အခီပညီခီန့ၣ် KNLA KNDO KNU က့ၤသ့စးဖီက့ၤဒီးအဝဲသ့ၣ်ဒီး ကွၢ်ဖဲကခးဝဲတဖုန့ၣ် အခိၣ်လိၤထီၣ်ဒီးတဖုန့ၣ် ကွၢ်ဖဲကခးဝဲန့ၣ် အန့ၣ်မ့ၢ်ဒၣ်မီၤစိရိၤအဒုၣ်အဒါလီၤ. ဖးဆူၣ်ဒီးကွံာ်ကွံာ် ဒီးပထံၣ်ဘၣ်ဝဲဒၣ်လၢပှၤလၢအတဲတရီတပါလီၤတၢ်သ့ၣ်တဖၣ်စ့ၢ်ကီးန့ၣ် ဆူၣ်ဒီးကွံာ်ကွံာ်လီၤ ပှၤဟးဂီၤဖိသ့ၣ်တဖၣ်န့ၣ်မး ဆူၣ်ဒီးဝဲဘၣ်ဆူၣ်ဒီးဒၣ်ကီး လၢကၠီၤအဲၣ်သးတဂၤအဂီၢ်လိၤလိၤ, ကၠီၤအဲၣ်သးသုကသ့ၣ်ညါဘၣ်သ့နီၤ, ကၠီၤအဲၣ်သးတဂၤ လၢကၠီၤအဲၣ်သးတဂၤအဂီၢ်လိၤလိၤန့ၣ် ဘၣ်နီတမံၤဘၣ်နတဲခီ, ဒီးအိၣ်ကီလီၤသးမံၤကျၢၤကျၢၤဒ်လဲၣ် မၤသးဒ်သိးဒီး တဒိၣ်ထီၣ်ဘၣ်လၢသူၣ်က့သးပှၢ်ကျါ, တဒိၣ်ထီၣ်ဘၣ်လၢသရၣ်သမါကျါ, တဒိၣ်ထီၣ်ဘၣ်လၢပှၤအိၣ်ဒီးမိၢ်အိၣ်ဒီးပၢ်ဘၣ်အကျါအသိးန့ၣ် ကီလီၤသးမံၤကျၢၤကျၢၤဒ်န့ၣ်ဝဲလဲၣ်. ပဝဲပကိးနၤလၢဒ့ဒ့မုၢ်သုးက့လွံၢ် ပကိးနၤဖးမုၢ်ညါဒီး နကိးပှၤဒ်န့ၣ် နာ်က့ဘၣ်နီတမံၤ ကွၢ်လၢနကကိးဂီၢ် နာ်က့မ့ၢ်ဝံၤန့ၣ် အဝဲန့ၣ် ယကရှင်းပြက့ၤနၤတၢ်ဂ့ၢ်တၢ်ကျိၤကၠၢ်ကၠၢ်နးနး, ဘၣ်မနုၤဃိလၢပယီၤဘၣ်ခးသုလဲၣ်, ဘၣ်မနုၤဃိလၢသုဘၣ်ဃ့ၢ်မှံဟးဖျိးလဲၣ်, တၢ်လၢတၢ်ပာ်မၤသးန့ၣ် ပပာ်မၤသးမ့ၢ်တဘၣ်ဘၣ်န့ၣ် တၢ်ကဲထီၣ်သးဒီးပှၤဒ်န့ၣ်မး. နကယတဲလံဒီးလၢအပူၤကွံာ်န့ၣ် အဝဲန့ၣ် KNLA လၢသုးက့လွံၢ်န့ၣ် လၢအပူၤကွံာ်န့ၣ် ဟးကျိန့ၣ်မ့ၢ်ဆွ့ဝဲ နာ်က့ဘၣ်ဆွ့ဝဲဒ်သိးဒီးပှၤ ဝဲန့ၣ် ပှၤ အဝဲန့ၣ် သုးဒူမၤစၢၤဆွ့ကျိအသိးန့ၣ် ဆွ့ဝဲဒၣ်လၢအကးလးဂီၢ် လၢအချၢဃံဂီၢ် အ magazine ထီၣ်ဝဲတဘူၣ်, အချံဒီးထီၣ်ဝဲလၢ magazine အဆ့ဘၢၣ်ပူၤတဘူၣ် ဘၣ်ဆွ့ဝဲမိၢ်ပှၢ်တကျိၤ ကျိချံတကျိၤ magazine တကျိၤ, ခဲခဲအံၤဒီးသုပာ် ခဲခဲအံၤဃီသုပာ်က့ၤပာ်မၤက့ၤသးလၢသုက့ၤခးက့ၤအဝဲသ့ၣ်ဒီး သုဘၣ်ယိၣ်လၢသုမံၤကဟါမၢ် သုတၢ်ကရၢကရိကဟါမၢ်ဘျီ ပှၤခးဝဲသုန့ၣ် ခီနီၤ ယကပျးသု ကၠီၤအဲၣ်သးတဂၤဝံၤ ပှၤတဂၤဝံၤဟီန့ၣ် ပကတဲယလဲၣ် အမ့ၢ်ပှၤလၢ ယကပျးသုကၠီၤအဲၣ်သးနီၤ ယကတဲတစဲးဒီး ယကပာ်ဖျါန့ၢ်သုဒီးအဂ့ၢ်အကျိၤတစဲးအဃိသတးန့ၣ်နီၤ သုကထံၣ်ဘၣ်လီၤနီၤ ကၠီၤအဲၣ်သးတဂၤဝံၤခီနီၤ ဒ့ဒ့မုၢ်သုးက့လွံၢ် ကၠီၤအဲၣ်သးတၢ်ပိာ်ခွါတဂၤအံၤနီၤ, တၢ်ပိာ်ခွါတဂၤဝံၤ အမံၤလၢကၠီၤအဲၣ်သးနီၤ, ဒီးယအဲၣ်ဒိးဟ့ၣ် message လၢကၠီၤအဲၣ်သးတဂၤဝံၤအအိၣ်နီၤ, အတၢ်တဲအဖီခိၣ်န့ၣ် ယလဲၤဒိကနၣ်အီၤဝံၤလံ, ဒီးယအဲၣ်ဒိးဟ့ၣ်က့ၤ message လၢကၠီၤအဲၣ်သးတဂၤဝံၤအအိၣ်, ကၠီၤအဲၣ်သးဧၢ နမံၤလၢကၠီၤအဲၣ်သး နမံၤတမ့ၢ်လၢထွံၣ်အဲၣ်သးဒံးဘၣ် ယတဲနၤ, ထွံၣ်နာ်က့သ့လီၤ ကွၢ်ဖဲနကကိးလီၤ, ယဲဘၣ်မနုၤလဲၣ်, ယဲယနၢ်ပၢၢ်နၤမး ပှၤကညီဖိတကလုာ်အံၤန့ၣ် ဒိၣ်ထီၣ်ဘၣ်လၢတၢ်ဆီၣ်တံၢ်မၤနၢၤကျါ, ဒိၣ်ထီၣ်ဘၣ်လၢအဝဲန့ၣ်အိၣ်ဘၣ်ကၠိအိၣ်ဘၣ်ကွီၢ်တချၢဘၣ် ဒီးပှၤတနီၤနီၤန့ၣ် တဒိးန့ၢ်ဘၣ်မိၢ်ပၢ်တၢ်အဲၣ်ဘၣ် တဒိးန့ၢ်ဘၣ်မိၢ်ပၢ်တၢ်သိၣ်ဘၣ် တဒိၣ်ထီၣ်ဘၣ်လၢ မိၢ်တအိၣ်ပၢ်တအိၣ်ဘၣ် အိၣ်ဝဲ, နာ်က့န့ၣ် ကွၢ်ဖဲနကကိးလီၤ မ့မ့ၢ်ပှၤလၢဒိၣ်ထီၣ်ဘၣ်လၢသူၣ်က့သးပှၢ်ကျါ သရၣ်သမါကျါဒီး အိၣ်ဒီးမိၢ်အိၣ်ဒီးပၢ်ဃီန့ၣ်ဒုး ကကစံးကကတိၤဒီးန့ၣ် ကဟဲထီၣ်ဝဲတမျိုး, မ့မ့ၢ်ပှၤလၢ ဘၣ်တၢ်ဆီၣ်တံၢ်မၤနၢၤဒီးမိၢ်တအိၣ်ပၢ်တအိၣ်ဘၣ်ဃီန့ၣ်ဒီး ကွၢ်ဖဲအဝဲန့ၣ် ကစံးကကတိၤတၢ်န့ၣ်လီၤ ကွၢ်ဖဲနကတဲလီၤ သးဒီးနအဲၣ်လီၤထဲနသးတဂ့ၤ တဲနၤ, နသးခါအံၤနသး နသးဘျီၣ်သဝဲဒၣ်တဂ့ၤ, ယသးခဲဒၣ်လီၤ, ကတီၢ်နၣ်ရံၣ်ညါဝံၤနထံၣ်လီၤ, ပှၤလၢအဒုးတၢ်ယၤတၢ်, ပှၤလၢအဘၣ်သဂၢၢ်ခးဒီးဒုၣ်ဒါသ့ၣ်တဖၣ်, ပှၤလၢအဘၣ်ကွၢ်ဆၢၣ်မဲာ်ဒီးလၢတၢ်ဒုးပျီပူၤဒူဒူန့ၣ်, တမ့ၢ်ဘၣ်ယတဲနၤ, နတမျၢ်သုးဒီး, တမ့ၢ်ဘၣ်နီၤ. ကအံၤမ့ၢ်, တၢ်လၢအပူၤကွံာ်ခီ နသုမံဃုာ်အီၣ်ဃုာ်ဒီးပယီၤလဲၤပူၤဃီက့ၤပူၤဃီဖီၣ်လီၤစုမၤသကိးတၢ်, အဝဲန့ၣ် လၢသုးခိၣ်တၢ်မုၢ်လၢ်အစိၤနာ်က့ ပတဲသကိးဘၣ်တၢ်ကၠီဒီလီၤဒီး တဲဝဲလံဒီး အဝဲခီပညီန့ၣ် တၢ်ဒုးတၢ်ယၤန့ၣ် ပဒုးအိၣ်ဒီးတဘူၣ်လၢၤဘၣ်, ပဒုးအိၣ်ဒီးတသ့လၢၤဘၣ်. ခီပညီန့ၣ် အဝဲတဲဝဲဖျိဖျိဖျါဖျါလီၤ. ပမ့ၢ်ဒုးတၢ်ယၤတၢ်လၢပဟံၣ်ပူၤဃီပူၤန့ၣ် ပတၢ်ဖိတၢ်လံၤလၢဟံၣ်ပူၤဃီပူၤန့ၣ် ပြိပာ်လၢာ်လီၤတဲဝဲ, လီၤတဲာ်ဟးမူးဟါမၢ်ဟးဂူာ်ဟးဂီၤလၢာ်လီၤ. ပဒုးတၢ်လၢပဟံၣ်ပူၤဃီပူၤတသ့လၢၤဘၣ်. တၢ်ခဲခဲအံၤဒီး KTLA အိၣ်ဒီးဒၣ်က့ၤဃီဒီး ခးပယီၤ ဒုးပယီၤ ဒီးဟူထီၣ်သါလီၤလၢဟီၣ်ခိၣ်ဒီဖျၢၣ်ညါဒီး အဝဲန့ၣ်သုဝဲနာ်က့ သုဟဲက့ၤပာ်မၤထီၣ်က့ၤသးလၢ ဒုးကီးခးကီးဘျီ, ပယီၤခးဝဲသုလဲၤလိာ် အဒုၣ်အဒါဘျီ ကွၢ်ဖဲကခးဝဲတဖုန့ၣ် သုဒ်နၢ်ပၢၢ် သုဒ်သ့ၣ်ညါ, သုဆိကမိၣ်ဒ်လဲၣ်, နဆိကမိၣ်ဒ်လဲၣ် ဒ့မုၢ်သုးက့လွံၢ်, KTLA မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, KNU မ့ၢ်ဂ့ၤ, ပှၤခံဖုသၢဖုလွံၢ်ဖုဝဲန့ၣ်န့ၣ် မ့ၢ်ဒၣ်ပယီၤသုးမီၤစိရိၤအဒုၣ်အဒါခဲလၢာ်လီၤ. ကယဲၢ်မ့ၢ်ပှၤတဖုလၢ်လၢ်လၢအမ့ၢ်ထီဒါအီၤန့ၣ် ဘၣ်ဝဲလၢအဒုၣ်အဒါခဲလၢာ်လီၤ, ခးဝဲခဲလၢာ်လီၤ, သုဘၣ်သ့ၣ်ညါ. ပယီၤခးသုဒီးသုတခး KTLA ဘၣ်န့ၣ် ဆိကမိၣ်တဂ့ၤ. ကဲဆဲးတဲကီး အဖိသ့ၣ် တမ့ၢ်ဘၣ်ဖးနၢၤဒါသ့ၣ်ဘၣ်. နထံၣ်လီၤနသုးခိၣ်ကျၢၢ်နၢၤဒါ နအိၣ်ဒၣ်ဒၢးဒီးပျးနၤကသ့ၣ်ယီၤဒီးနီၤ, ကိးဒီးပျးနၤကီၢ်သူလ့ၤကီၢ်သူလ့ၤလီၤ. နတဘၣ်ပျုၢ်လၢနလီၢ်နလၤအဖီခိၣ်ဒီး နတဘၣ်ပာ်ဒိၣ်လီၤနသးလၢ ယဲယပျုၢ်ယလီၢ်ယလၤဘၣ် ယထံၣ်လၢအဝဲကီၢ်သူလ့ၤန့ၣ် ကကဲထီၣ်ပှၤဂၤအတၢ်အဃိန့ၣ် တၢ်လၢယမၤသ့ တၢ်လၢယမၤဘၣ် ဒီးယထံၣ်လၢပှၤလၢဂဲၤဆၢထၢၣ်လၢတၢ်မ့ၢ်တၢ်တီအိၣ်ဒံးအဃိန့ၣ် ယဂဲၤဆၢထၢၣ်ဃုာ်ဒီးအီၤ ယခိၣ်ယနၢ် ဒၢးကသ့ၣ်လီၤဒီး ဒၢးဒီးကသ့ၣ်ကီးဒီးကီၢ်သူလ့ၤလီၤဒီး တမၤသရူးမၤကမၣ်တၢ်နီတမံၤဘၣ်မနုၤလီၤ. အဝဲဒၢးဒီးကသ့ၣ်ဒီး အဝဲန့ၣ်မ့ၢ်ကီးဒီးဝဲဒၣ် ပဘၣ်အဝဲန့ၣ်ကဲထီၣ်က့ၤ ပယီၤသုးမီၤစိရိၤ ပဘၣ်ကဲထီၣ်က့ၤ အဝဲန့ၣ်ကီၢ်သူလ့ၤ ဘၣ်ဒုးကဲထီၣ်က့ၤလၢကီၢ်ပယီၤလီၤခီဒုဒီး ပတူၢ်လိာ်သ့ဝဲလဲၣ်. အဝဲဒၢးဒီးကသ့ၣ်ဒီးကီးဒီးတၢ်ကီၢ်သူလ့ၤအမံၤလီၤဒီး တမၤကမၣ်တၢ်နီတမံၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဆၢထၢၣ်ဃုာ်ဒီး အဝဲန့ၣ်သုးခိၣ်နၢၤဒါ ပှၤတီၢ်ဒီးနၤလၢနပတီၢ်တုၤလၢသုးက့ခိၣ်အပတီၢ်တဂ့ၤ ကၠီၤအဲၣ်သးဧၢ, ကၠီၤအဲၣ်သးဧၢ နတၢ် ယလီၤကီဘၣ်ယလီၢ်ယလၤနီတမံၤဘၣ် ဒ့မုၢ်သုးက့လွံၢ်အိၣ်ဒီးတၢ်တမံၤလၢဒၣ် ယလီၤကီက့ၤဝဲဒၣ်လၢ ပအိၣ်ဒီးပထံပကီၢ်မး, ပလီၤကီက့ၤပအိၣ်ဒီးပထံပကီၢ်, နာ်က့နကိး ပမ့ၢ်ကျၢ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 ၢ်ဘၣ်နီတမံၤဘၣ်, နကိးသူၣ်က့သးပှၢ် တစံး, သရၣ်သမါတစံး, ခိၣ်နၢ်အီၤတစံး, ပှၤတဂၤလၢ်လၢ်နကိးအမံၤကျၢၢ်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  နာ်က့တၢ်လၢယဲယနၢ်ပၢၢ်ခီန့ၣ် ကအံၤ အဝဲဒၣ်တၢ်လၢပှၤပိာ်မုၣ်သ့ၣ်တဖၣ် လီၤဆီဒၣ်မိၢ်သ့ၣ်တဖၣ် ပှၤပိာ်မုၣ်သ့ၣ်တဖၣ်န့ၣ် လၢဘၣ်ဃးဒီး တၢ် ပကတဲလၢတၢ်ထံသူၣ်ထံသး တဘျီတခီၣ်န့ၣ်လၢပှၤကလုာ်အဂီၢ်မ့ၢ်ဂ့ၤ, တဘျီတခီၣ်လၢဟံၣ်ဖိဃီဖိအဂီၢ်မ့ၢ်ဂ့ၤန့ၣ် အတၢ်သူၣ်ဒူသးဒူန့ၣ် အါန့ၢ်ဒံးပှၤပိာ်ခွါဒံး, လၢပှၤပိာ်ခွါတဘူးဘၣ်အလီၢ်န့ၣ် အဝဲသ့ၣ်မၤဘူးဒံး, အဝဲသ့ၣ်ဘူးန့ၢ်ပှၤပိာ်ခွါဒံး တၢ်တခါန့ၣ်ယနၢ်ပၢၢ် ဒီးပမ့ၢ်ကွၢ်ကဒါက့ၤလၢ အဝဲန့ၣ် သုးခိၣ်ဖိကွဲးအမါ တဘျီခါတဲသကိးပတၢ်ဒီးယၤ တဲဝဲဒၣ်လၢ ခဲခဲအံၤန့ၣ် သးတဲသကိးတၢ်ဒီးနၤတချုးဒံးဘၣ် တဲဝဲ သးကဘၣ်ခီကျဲ အခီပညီဃီန့ၣ် ကၠီၤခူသူၣ်ဝဲဒၣ် ကၠီၤတၢ်လၢအဝဲန့ၣ် အခီပညီဃီ တၢ်စုဖီၣ်ခီၣ်ဖီၣ် အတၢ်သူၣ်ဒူသးဒူမးန့ၣ် ယၤမးန့ၣ် ယလူၤအီၤတချုးဘၣ်. လၢတၢ်န့ၣ်အဃိဒီး ပနၢ်ပၢၢ်မး ပနၢ်ပၢၢ်လၢပှၤပိာ်မုၣ်သ့ၣ်တဖၣ်န့ၣ် အတၢ်စံးတၢ်ကတိၤန့ၣ် ပနၢ်ပၢၢ်. နာ်က့ဒီး ဒ်ပမ့ၢ်ပှၤကညီဖိကဒဲဒဲအသိးဒီး အလီၢ်လၢအလီၢ်ဒၣ်ဝဲ မ့မ့ၢ် ပဝဲတဘျီလၢ်လၢ်ဖဲပမ့ၢ်ထီၣ်ခိၣ်နၢ်အမံၤ သုးခိၣ်ဖိလ့ဒီးပကိးသုးခိၣ်ဖိလ့, ပဒိၣ်အဲၣ်နၤဒီးပကိးပဒိၣ်အဲၣ်နၤ, တဘျီတခီၣ်လၢ တၢ်ဒူတန့ၢ်ခီၣ်တကဲဘၣ်လၢခၢၣ်ခၢၣ်မးန့ၣ် ပကိးဘၣ်လၢဖါတံၢ်သ့ၣ်, ပကိးလၢဖါတံၢ် ဖါတံၢ်အဲၣ်နၤသ့ၣ် အဒိ ဖါတံၢ်မတၤလဲၣ်. မ့မ့ၢ်နဲၣ်ဃီဒီး အဝဲန့ၣ်နသူဒီးတၢ်ကတိၤလၢထွံၣ်ဖိထီၣ်ဖိတၢ်မၤမးဘျီ နာ်က့တဘၣ်နီတမံၤဘၣ် ပနၢ်ပၢၢ်နၤလီၤ နကဲပှၤကညီဖိတဂၤ အိၣ်မူ တဘျီအခါန့ၣ်နထံၣ်လီၤ, နတမျၢ်သုးသ့ၣ်တဖၣ် ပှၤလၢထံချၢကီၢ်ချၢသ့ၣ်တဖၣ် ဖဲဒၣ်မၤတၢ်တဘၣ်ဘၣ်န့ၣ် နပာ်ဖျါထီၣ်အဂ့ၢ်စ့ၢ်ကီးဝံၤလံ. တုၤလၢခံပှၤဟဲက့ၤအူသူၣ်က့ၤ ပှၤဟဲက့ၤဆီတလဲက့ၤနၤဒီး ပှၤဟဲက့ၤအူသူၣ်ဒီးပှၤဟဲက့ၤဆီယၤတမ့ၢ်ဘၣ်ဟီ ယဲဘၣ်မနုၤန့ၣ် ဘၣ်မနုၤလဲၣ်န့ၣ် ယဲယဂဲၤဆၢထၢၣ်လၢတၢ်မ့ၢ်တၢ်တီ ပှၤလၢမၤသကိးဒီးယၤသ့ၣ်တဖၣ် တၢ်ကရၢကရိလၢယဆၢထၢၣ်ဃုာ်ဒီးအီၤ, တၢ်ကရၢကရိလၢယနၢၤလီၤမၤသကိးဒီးအီၤ, ယထံၣ်လၢအမ့ၢ်တဘၣ်ဘၣ်န့ၣ် အဝဲန့ၣ်ယဘှီ, အဝဲန့ၣ်ယမၤဘှီဘၣ်ဃးလိာ်စၢၤ, မ့ၢ်တဘၣ်ဘၣ် တၢ်ခါအံၤတဘၣ်ဘၣ်, ဘၣ်တဲဖျါဘၣ်ပာ်ဖျါဒီးအန့ၣ်မးဒီး တၢ်ပကတဲလၢတၢ်ကမၣ်န့ၣ် ဟဲအိၣ်ဒီးဆိမ့ၢ်ဝံၤမး တၢ်ဘၣ်န့ၣ်ဟဲဒၣ်က့ၤလၢခံ, အန့ၣ်မးဒီး ဘၣ်တၢ်ကိးသးလၢ တၢ်ကမၣ်န့ၣ် ကဲဒၣ်က့ၤလၢတၢ်ဘၣ်အသရၣ်, လၢခံမးတၢ်ဘၣ်ဟဲအိၣ်ဒီးဒၣ်က့ၤ, တမ့ၢ်လၢအဝဲပှၤဟဲက့ၤအူသူၣ်က့ၤယၤ, ဟဲက့ၤဟ့ၣ်ထီၣ်က့ၤယၤဒီးလီၢ်လၤ အတမ့ၢ်ဘၣ်, ယတလီၤကီလီၢ်လၤဘၣ်, တၢ်လၢယမၤသ့န့ၣ် ယဆၢဒီးမုၢ်လၢ်လၢ ယပှၤကလုာ်န့ၣ် ကထူၣ်ဖျဲးဒီးလၢတၢ်ဆီၣ်တံၢ်မၤနၢၤအဝဲန့ၣ်လီၤ. လီၢ်ဒီးလၤဝံၤ နကဟဲက့ၤတဲထါကဒါက့ၤ သီသီခိၣ်န့ၣ် နတဲဖျါတၢ်ကဒါက့ၤမး န KTLA နတမျၢ်သုးသ့ၣ်တဖၣ်အဂ့ၢ်န့ၣ် အဂ့ၤအဝါတအိၣ်မုၢ်, အခဲခဲအံၤနသး ကါအံၤဃီယနၢ်ပၢၢ်လံနတၢ်တဲဝဲန့ၣ်, အဝဲထီဘိန့ၣ် အဝဲခီပညီန့ၣ် သုလိၣ်ဘၣ်ဝဲဒၣ်လၢသုဆိကမိၣ်လၢ အဝဲန့ၣ် ယၤန့ၣ်ယဟ့ၣ်အစုလံ, ယၤန့ၣ်အခီပညီန့ၣ် ယတမၤဘၣ်ထွဲဘၣ်ဃးလိာ်သးဒီး အဝဲန့ၣ် ယပှၤကလုာ်အတၢ်ဖံးတၢ်မၤလၢၤဘၣ်, န့ၣ်သုသူၣ်ခုသးခု, သုဆိကမိၣ်လၢယဟ့ၣ်အစုလံ. ဘၣ်ဃီန့ၣ် ဒုးမုၢ်သုးက့လွံၢ်အဆိကမိၣ်ဝဲလၢယဟ့ၣ်အစုလံ. တုၤမ့ၢ်ယဟဲက့ၤပၢၢ်ထီၣ်က့ၤတဘျီဒီး အဝဲန့ၣ် ဒုးမုၢ်သုးက့လွံၢ် အဝဲန့ၣ် အခီပညီသူၣ်ဒိၣ်သးဖျိး, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် အဝဲန့ၣ် မ့တမ့ၢ်လၢ ပကတဲလၢ မ့တမ့ၢ်လၢ ယပှၤကလုာ် ယခိၣ်ယနၢ်လၢဂဲၤဆၢထၢၣ်လၢတၢ်မ့ၢ်တၢ်တီ အဝဲန့ၣ် ဘၣ်တ့ၢ်အမူအဒါဒီးအတၢ်ဖံးတၢ်မၤဘၣ်န့ၣ် ယကမၤသကိးတၢ်ဒီးအဝဲသ့ၣ်တုၤလၢအကတၢၢ်လီၤ. ယတၢ်ပာ်သူၣ်ပာ်သးအိၣ်ဒ်န့ၣ် အဒီလီၤနကိာ်ပူၤန့ၣ် ဟဲက့ၤတဲကဒါက့ၤ နဟဲက့ၤပာ်ဒ့ၣ်ပာ်ကမၣ်ဝဲဒၣ် သုးခိၣ်ကၠီၤထိ အဝဲန့ၣ်ယသးဒီလီၤယကိာ်ပူၤယဲလဲၣ် အဝဲန့ၣ်ဒိတၢ်တလၢ်အၢလၢ်ဃၢ်ဒီးကတိၤတၢ်မ့ၢ်သီၣ်မ့ၢ်မၢၢ်ယဲမး အဝဲန့ၣ်ပ တၢ်တဲ အဝဲန့ၣ်တၢ်အိၣ်သး အိၣ်ဖျါလၢပမဲာ်ညါကန့ၣ်ဒီး ပတဲကန့ၣ် နတဲဘၣ်ဃးဒီးသုးခိၣ်ကၠီၤထိ ကဲဆဲးတဲကဒီး ယကတဲပျးနၤ သုးခိၣ်ကၠီၤထိအဂ့ၢ် ဘၣ်တဘၣ်လၢနၤန့ၣ်ကီ နတဲသကိးဘၣ်ဒီးသုးခိၣ်ကၠီၤထိဘျီဘျီဂၤ နတဲဝဲဒၣ်လၢသုးခိၣ်ကၠီၤထိဟးထုဝဲဒၣ်သုး လၢသဝီဘျုးဖျၢၣ် ထုတနံၤဘၣ်ဃ့လီၤဝဲလၢ ကျိၣ်စ့သ့ၣ်တဖၣ် ကၠီအဲၣ်သးဧၢ, နမ့ၢ်ပျုၢ်လၢနလီၢ်နလၤ, နမ့ၢ်ပျုၢ်လၢ အဝဲယပျုၢ်လၢယလီၢ်ယလၤဘၣ် ဒ့မုၢ်သုးက့လွံၢ် အဝဲတၢ်ကစီၣ် ဟဲထီၣ်ဝဲဒၣ်လၢပလီၢ်တၢ်မဲာ်ညါလၢ KNDO အဝဲန့ၣ် သုးရ့ၣ်နွံအဟီၣ်ကဝီၤပူၤ ဒ်န့ၣ်အသိးဒီးယပာ်ဖျါထီၣ်ဒ်န့ၣ်လီၤ. ယအဲၣ်ဒိး ခဲခဲအံၤဃီန့ၣ် အခီပညီဃီန့ၣ် နတူၢ်ဘၣ်လၢဒ်သိးဒီး ယတဲဆါဘၣ်သုးခိၣ်ကၠီၤထိအဃိန့ၣ် နတူၢ်တန့ၢ်ဘၣ်အဃိန့ၣ် ယကတဲပျးနၤသုးခိၣ်ကၠီၤထိအဂ့ၢ်တစဲးဖိ, သုးခိၣ်ကၠီၤထိန့ၣ် လၢညါခါတဲသကိးဘၣ်ဒီးယၤဖးအါညါ ဘၣ်တဘၣ်ကသ့ၣ်နီၣ်က့ၤဝဲဒၣ် သုးခိၣ်ကၠီၤထိတဲသကိးဘၣ်က့ၤဒီးယၤဖးအါညါ လၢ အဝဲန့ၣ်သုးခိၣ်ကၠီၤထိအဟီၣ်ကဝီၤနာ်က့ ကန့ၣ်လီၤ လၢအပူၤကွံာ်န့ၣ် KNDO ဂုၤသး အဝဲန့ၣ် ဂုၤသးသုးရ့ၣ်နွံဝဲန့ၣ် ခးပယီၤတဘူၣ်ဘၣ် ဒ်သိးသိးလီၤတၢ်တမံၤဃီလီၤ. အဝဲန့ၣ်သုးရ့ၣ်နွံဧါ သုးရ့ၣ်တဆံခံဧါ သုးရ့ၣ်တဆံဧါ သုးရ့ၣ်တဆံတၢဧါ ခးပယီၤဘူၣ်ဘၣ်. မ့ၢ်ခးပယီၤန့ၣ် ပှၤထၢထီၣ်ကွံာ်လၢမူဒါပူၤ မ့ၢ်ခးပယီၤန့ၣ် ပှၤဘၣ်ပျီကွံာ်အလီၢ် တၢ်ရဲၣ်တၢ်ကျဲၤန့ၣ် ဒ်သိးသိးလီၤ. ကဒီးဖဲ KPDF အိၣ်ဒီး အဝဲန့ၣ်လၢပလီၢ်ဟီၣ်ကဝီၤန့ၣ် KPDF အခိၣ်န့ၣ်မတၤလဲၣ်န့ၣ် လၢယသ့ၣ်ညါတဲသကိးဘၣ်တၢ်ဒီးယၤန့ၣ် အိၣ်ခံဂၤ, အပှၤတၢတဂၤန့ၣ် သုးခိၣ်ကၠီၤဘိၣ် KPDF အသုးခိၣ်, ပှၤခံဂၤတဂၤန့ၣ် အဝဲန့ၣ် သုးခိၣ်အမံၤလၢယသးပ့ၤနီၣ်က့ၤလံ သုးခိၣ်အဲၣ်သီဒီးမတၤ နာ်က့ယနီၣ်က့ၤလၢအမံၤဖိသၣ်ဂီၢ် အမံၤဖိသၣ်န့ၣ် ပှၤကိးလၢဆါပံယၤန့ၣ် အကဲဝဲဒၣ်သုးခိၣ်ကၠီၤထိအယွၤဖး ဆါပံယၤန့ၣ် နမ့ၢ်တနာ်ဘၣ်သံကွၢ်ဒီးသုးခိၣ်ကၠီၤထိန့ၣ်, ယတဲသကိးဘၣ်က့ၤဒီးသုးခိၣ်ကၠီၤဘိၣ်ဝံၤ အဝဲန့ၣ် တၢ်အိၣ်သးဝဲန့ၣ်လၢခီပညီကီပတဲသကိးဘၣ်ဃးဒီး ကညီဖိတၢ်မိၣ်န့ၢ်သးလီ တၢ်အိၣ်သးလၢပဘၣ်ကွၢ်ဆၢၣ်မဲာ်ခဲခဲအံၤန့ၣ် ပမ့ၢ်ဆဲးလဲၤတၢ်ဒ်အံၤ ပမ့ၢ်ဆဲးမၤတၢ်ဒ်အံၤလီၤဒီး အခီပညီကီတၢ်လဲၤထီၣ်လဲၤထီတအိၣ်ဘၣ်ဒီး မ့ၢ်တၢ်ဖံးတၢ်မၤတခါလၢ အလၢာ်ဂီၤတၢ်ဆၢကတီၢ်ဒီး အတၢ်လဲၤထီၣ်လဲၤထီတအိၣ်ဘၣ်. မ့မ့ၢ်ကန့ၣ်န့ၣ် အဝဲန့ၣ်ဟဲက့ၤပာ်ဖှိၣ်မၤသကိးက့ၤတၢ်ဒီး အဝဲန့ၣ် သုးခိၣ်အဲၣ်ခွံသ့ၣ်န့ၣ် ဒီးအဝဲန့ၣ် KTLA လၢ သုးက့လွံၢ်လၢဆၣ်ကဆီသုးတြိၤန့ၣ် သုးခိၣ်ကၠီၤဘိၣ်အၢၣ်လီၤသးဒီးယၤ ဒီးသုးခိၣ်အဝဲန့ၣ်ဆၣ်ပံယၤအၢၣ်လီၤသးဒီးယၤ လၢ ကဟဲက့ၤမၤသကိးက့ၤဒီးသုးခိၣ်အဲၣ်ခွံ အဝဲသ့ၣ်ဃုထီၣ်ကျဲ လၢဟဲက့ၤထီၣ်လံ ဟဲက့ၤထီၣ်တုၤတကိးန့ၣ် ပှၤဟဲက့ၤလူၤဒၣ်က့ၤအဝဲသ့ၣ်ချၢ, ဒီးဝံၤအလီၢ်ခံန့ၣ် ယတဲသကိးဘၣ်က့ၤဒီးသုးခိၣ်ကၠီၤထိ ဒီးယတဲပျး တၢ်ဂ့ၢ်တၢ်ကျိၤတခါဘၣ်တခါ ဒီးကနၣ်ဝဲဘၣ်အနၢ်က့ၤ လၢကဟဲက့ၤမၤသကိးက့ၤဒီးသုးခိၣ်အဲၣ်ခွံန့ၣ်, နာ်က့အကစၢ်တဲန့ၢ်ယၤန့ၣ် တဲဝဲတဘီလၢ ခဲခဲအံၤန့ၣ် ဘိးထီၣ်ဒီးတၢ်အိၣ်ဖှိၣ်ကဘၣ် တဲဝဲဒၣ် ဘိးထီၣ်ဒီးလီၢ်ခၢၣ်သးတၢ်အိၣ်ဖှိၣ်ဖးဒိၣ်ကဘၣ်အဃိန့ၣ်န့ၣ် တၢ်ကက့ၤထီၣ်အိၣ်ဖှိၣ်လၢလီၢ်ခၢၣ်သးဝံၤမး တၢ်ကဟဲက့ၤလီၤဟ့ၣ်က့ၤနၤတၢ်စံးဆၢတဲဝဲ, အဝဲန့ၣ် သုးခိၣ်ကၠီၤထိအီၤတယံာ်တမီၢ်ဘၣ်ဒီး က့ၤထီၣ်အိၣ်ဖှိၣ်လၢလီၢ်ခၢၣ်သး ဟဲက့ၤလီၤက့ၤဒီး ဟဲက့ၤလီၤက့ၤဘျီန့ၣ် အဝဲတမ့ၢ်လၢ ကတဲသကိးက့ၤတၢ်ဒီးယၤလၢၤဘၣ်, ဟဲက့ၤလီၤက့ၤတုၤဘျီဃီန့ၣ်လၢ စ့ၢ်ကီးလီၤသုးခိၣ်အဲၣ်ခွံဂီၢ် ကပျၢ်လီၤဝဲလၢကလံၤကျါန့ၣ်လၢ ခီနမ့ၢ်ကီၤလၤဖိကလဲၤဘူးဒၣ်ဂီၢ် မနုၤမတၤ တဖဲန့ၣ် အတၢ်ကစီၣ်အိၣ်ဖဲန့ၣ်တခါ ဝံၤဝဲန့ၣ်တယံာ်တမီၢ်ဘၣ်ဒီး တၢ်လၢအဝဲန့ၣ်သုးခိၣ်ဆၢပံယၢ် သုးခိၣ်အဲၣ်သီဝဲန့ၣ်ခီန့ၣ်န့ၣ် ဒီးယၤဖးဒီးသုးခိၣ်ကၠီၤထိ သ့ၣ်ညါဝဲဒၣ်လၢအဝဲဆဲးကျိးဆဲးကျိးလိာ်သးဒီးယၤန့ၣ် ကဟဲက့ၤမၤသကိးဒီးသုးခိၣ်အဲၣ်ခွံလီၤန့ၣ် ဖဲသုးခိၣ်ကၠီၤထိက့ၤထီၣ်အိၣ်ဖှိၣ်ဝံၤဝဲန့ၣ် ဟဲက့ၤလီၤတယံာ်ဘၣ်ဒီး ကျီၣ်ထီၣ်လၢ အဝဲန့ၣ် KPDF အသုးခိၣ် သုးခိၣ်ဆၢပံယၢ်ဝဲန့ၣ်န့ၣ် အဝဲန့ၣ်ကျိဝံၣ်ဆှါဖျ့သံလီၤ, ကျိဝံၣ်ဆှါဘၣ်သံလီၤ. အိၣ်မုာ်နံၤမုာ်သီဖးယံာ် ကျိတဝံၣ်ဆှါသံနီၢ်ခီခီ, ဖဲဒၣ်တၢ်ရဲၣ်တၢ်ကျဲၤလၢပဆဲးကျိးဆဲးကျိးလိာ်သးဒီး ကဟဲက့ၤမၤသကိးက့ၤဒီးသုးခိၣ်အဲၣ်ခွံမးန့ၣ် အဝဲန့ၣ် ကျိဝံၣ်ဆှါဖျ့ဘၣ်သံကွံာ် အဝဲဒၣ်သုးခိၣ် KPDF အသုးခိၣ်ဝဲန့ၣ်န့ၣ် နဆိကမိၣ်ယါထံထံဝဲန့ၣ် အဝဲန့ၣ် ဘၣ်သ့ၣ်သ့ၣ်တၢ်ဂ့ၢ်တၢ်ကျိၤဝဲန့ၣ် ယမ့ၢ်တတဲပျးနၤဘၣ်န့ၣ် သ့ၣ်ညါဘၣ်ဂီၢ်, နဆဲးတဲဒီး အန့ၣ်သုးခိၣ်ကၠီၤထိအဂ့ၢ်အကျိၤ, အဝဲန့ၣ် ယမ့ၢ်တဒိးန့ၢ်ဘၣ်တၢ်ကစီၣ်ဘၣ်န့ၣ် အဝဲန့ၣ်ယတတဲဘၣ်. သုဝၤဒၣ်က့ၤဘူးတဆံးတက့ၢ်န့ၣ် ဖဲဒၣ် KTLA အိၣ်ထီၣ်န့ၣ်က့ၤန့ၣ်လီၤ. အနီၢ်ကီၢ်ကီၢ်န့ၣ် သုကဘၣ်စံးဘျုးဝဲဒၣ် KTLA ဖးဒိၣ်ညါ, ဒီး KTLA အခိၣ်အနၢ်လၢ အဝဲန့ၣ်ထုးဖးသးဒီးဒုးအိၣ်ထီၣ်က့ၤ KTLA ဝဲန့ၣ်န့ၣ်, ယမ့ၢ်ဘၣ်အိၣ်လၢသုလီၢ်န့ၣ် ယကဘၣ်န့ၢ်န့ၢ်အကွဲးဖဲန့ၣ်ဒီး ခးပယီၤအါယၤပါယၤဂီၢ်, ခးပယီၤအါယၤပါယၤ ဖီၣ်လီၤစုဒီး KTLA ဖီၣ်လီၤစုမၤသကိး တဂၤလၢအဟီၣ်ကဝီၤန့ၣ် ထီၣ်သ့န့ၢ်ဒၣ်က့ၤ, ယဘၣ်သးဟ့ၣ်ကူၣ်ဟ့ၣ်ဖးနၤဒ်န့ၣ်ဂီၢ် ဒ်မုၢ်သုးက့လွံၢ် တၢ်ကိးနၤလၢသုးခိၣ်န့ၣ်တဲနၤ, ကဲတဘၣ်စၢၤကဟီဒီးနီၤ, နဟံၣ်ပူအစီၤပၤန့ၣ်, ဖဲနနီၢ်ကစၢ်မးနဘၣ်ပျံၤဒီးနမါလၢခဲန့ၣ်, တလိၣ်ဘၣ်လၢယတဲနၤ နကဘၣ် ထဲယကစၢ်မးယဘၣ်ပျံၤဒီးယမါလၢခဲခဲန့ၣ် ဒ်မုၢ်သုးက့လွံၢ်အဝဲန့ၣ်တဲဒီးန့ၣ် ထီဘိန့ၣ် နနီၢ်န့ၣ်နၢ်ပၢၢ်နၤ, နနီၢ်န့ၣ်ထီဘိန့ၣ် အဝဲတဲန့ၢ်ယၤန့ၣ် ပကတဲဝဲဒၣ်လၢ ခီပညီပပှၤကညီဖိတကလုာ်အံၤန့ၣ် ပဒိၣ်ထီၣ်ဘၣ်လၢ အဝဲတၢ်ဆီၣ်တံၢ်မၤနၢၤအလီၢ်အဃိန့ၣ် ပှၤတနီၤနီၤန့ၣ် ဒိၣ်ထီၣ်ဘၣ်လၢအိၣ်ဒီးမိၢ်ပၢ် န့ၢ်ဘၣ်မိၢ်ပၢ်တၢ်သိၣ်တၢ်သီ ပှၤတနီၤနီၤဃီ ဒိၣ်ထီၣ်ဘၣ်လၢအဝဲန့ၣ် တဒိးန့ၢ်ဘၣ်မိၢ်ပၢ်တၢ်သိၣ်တၢ်သီဘၣ်, တဒိၣ်ထီၣ်ဘၣ်လၢသရၣ်သမါကျါဘၣ်, အဝဲနာ်က့တသ့ဘၣ်သ့န့ၣ် နၢ်ပၢၢ်ပှၤကညီဖိအတၢ်အိၣ်မူ အနီၢ်ကီၢ်န့ၣ် တကြၢးလၢနဟဲတဲယၤန့ၣ်ဘၣ်. တမ့ၢ်လၢအဝဲန့ၣ် ပဒီမါဝၤဒုး လၢပဘၣ်ပျံၤလိာ်သးအလီၢ်လၢအလီၢ်ဒုးဘၣ်ပျံၤမး, မါနာ်က့ဘၣ်ပျံၤဝဲ ဘၣ်ပျံၤလိာ်သးတမ့ၢ်ဘၣ် ဘၣ်ပာ်ကဲလိာ်သးအလီၢ်လၢအလီၢ်န့ၣ်, မ့ၢ်ဘၣ်အိၣ်ဒီးတၢ်နၢ်ပၢၢ်လိာ်သး ဘၣ်အိၣ်ဒီးတၢ်ပာ်ကဲလိာ်သး, မ့ၢ်ဘၣ်တဲပလိၤလိၤဂီၢ်ပဝဲဂီၢ်ပတဒ်သိးနၤဘၣ်မး ဒိၣ်စိဒိၣ်ကမီၤလၢခိၣ်နၢ်အဖီခိၣ်ဒီး တလိၣ်ဝဲနကိာ်ပူၤလၢနကဘၣ်ဟဲအီၣ်ဒီးအီၣ်ကဘီအီၣ်ကဘီလၢ နကဘၣ်ဟဲတဲဆါဖုဘီအတၢ်ဟဲလီၤလၢဘျ့ဒဝဲၢ်သုးက့လွံၢ်ဘၣ်. နမ့ၢ်ဘူၣ်တၢ် နမ့ၢ်မၤ နမၤတၢ်မ့ၢ်ဘၣ်န့ၣ် ယတဲနၤ က့ အဝဲဟဲတုၤက့ၤဒီးလၢဖုဘီကဒါက့ၤဒီး okay ဘၣ်လံ ယကကနၣ်တုၤဖဲန့ၣ်လီၤ. လၢဆူညါသ့ၣ်တဖၣ်န့ၣ် ယတကနၣ်လၢၤဘၣ် တၢ်ဆၢကတီၢ်ကလဲၤထီဒီး ယကန့ၢ်ဖဲဒၣ်ပှၤခံဂၤလၢ နသးတမုာ်ဘၣ်လၢယလဲၤတဲဆါဘၣ်အဃိဝဲအံၤလီၤ. Okay ယကတဲဖဲလီၤ. လၢအဂၤသ့ၣ်တဖၣ်လၢဘၣ်ဃးဒီး ကျီၢ်နုာ်ဒါ ပနၢ်နုာ်ဒါ ဘၣ်ဃးဒီး နီၢ်ဟိၣ်ထဲ Sky Moon ဘၣ်ဃးဒီးကၠီၤထံချံ ဘၣ်ဃးဒီးကၠီၤမတၤမတၤ ဘၣ်ဃးဒီးကၠီၤ အဝဲအူကွဲၤမတၤမတၤ ပတတဲလၢၤဘၣ် ယကတဲတုၤဖဲအံၤလီၤ. အဝဲန့ၣ်န့ၣ် ယကတဲရှဲဒီးက့ၤအဂ့ၢ်ဖဲအံၤဝံၤဒီး ယကပာ်ပတုာ်လီၤခဲအံၤမးန့ၣ် နံၣ်လၢ 29 မံးနံးလံအဃိန့ၣ်န့ၣ် ယကတဲတုၤဖဲလီၤ ယကန့ၢ်န့ၢ်တၢ်တုၤဖဲလီၤ. ယတဲဆါဖုဘီဟဲလီၤလၢသုးက့လွံၢ်အတမ့ၢ်ဘၣ် တၢ်အိၣ်သးန့ၣ်အိၣ်ဖျါထီၣ်ဒ်န့ၣ်ဒီး ကမျၢၢ်လၢအတူၢ်ဘၣ်တၢ်လၢတၢ်မဲာ်ညါန့ၣ် ပာ်ဖျါထီၣ်ဝဲဒ်န့ၣ်အဃိဒီး အဝဲန့ၣ် ယရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိဒ်သိးဒီး ပကတဲလၢ ဖုဘီအတၢ်ဖံးတၢ်မၤအံၤ အသုတဆဲးမၤဝဲလၢတဂ့ၤန့ၣ်န့ၣ် ယ အခီပညီ ဒုးသ့ၣ်ညါဘၣ်ထံဖိကီၢ်ဖိဒီးကမျၢၢ် အဝဲခဲခဲအံၤန့ၣ် ယကလဲၤဝဲဒၣ်လၢဖုဘီ ဖဲမုၢ်ကၢန့ၣ် ယတဲဘၣ်ဃးဒီးသုးခိၣ်ကၠီၤထိဝံၤလံ ခဲခဲအံၤန့ၣ် ယကလဲၤဝဲဒၣ်လၢဖုဘီ ဖုဘီဒီးသုးခိၣ်နၢၤဒါအတၢ်ဂ့ၢ်ခိၣ်သ့ၣ်တၢ်ဘၣ်ထွဲလိာ်သးအဂီၢ်န့ၣ်န့ၣ် အခိၣ်သ့ၣ်န့ၣ် ကအံၤ ဖဲဒၣ်ပှၤထုးထီၣ်ကွံာ် သ သုးခိၣ်နံၤဒါလၢ KNDO အဝဲန့ၣ် အသုးခိၣ်ကျၢၢ်အလီၢ် ဒီးသူၣ်ထီၣ်က့ၤဝဲဒၣ် အဝဲန့ၣ် KTLA န့ၣ် ဖုဘီ မ့ၢ်ဆီၣ်ထွဲဝဲဒၣ် သုးခိၣ်နံၤဒါ မ့ၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ်န့ၣ် အခီပညီခီန့ၣ် တဂၤလၢအတၢ်သ့တၢ်ဘၣ်ဒၣ်ဝဲ ဖုဘီဃီဒီးလၢသုးတၢ်သ့တၢ်ဘၣ်န့ၣ် မ့ၢ်ဟံးမူဒါလၢသုးခိၣ်ကျၢၢ်တဂၤအလီၢ် ဒီးသုးခိၣ်နံၤဒါဃီဒီး ဒ်သိးဒီးအတၢ်လဲၤခီဖျိအိၣ် ဒီးသ့စံးသ့ကတိၤပှၤဂၤအကျိာ် ရ့ဒီးထံဂၤကီၢ်ဂၤန့ၣ်အသိးန့ၣ်ဒီး မ့ၢ်တီၣ်ထီၣ်ဝဲဒၣ်လၢပၢပြးလၢကီၢ်ခိၣ် လၢကီၢ်ခိၣ်ဂီၢ်တကပၤ သုးခိၣ်နံၤဒါမ့ၢ်ဟံးမူဒါ လၢသုးခိၣ်ကျၢၢ်တကပၤဂီၢ်ဒီး ဖုဘီမ့ၢ်ဟံးမူဒါန့ၣ် တၢ်ခဲလၢာ်ခဲဆ့န့ၣ် အဝဲန့ၣ် ကရၢလၢအလီၤဖးသ့ၣ်တဖၣ် ပှၤဖီၣ်တၢ်စုကဝဲၤ ပှၤကညီလၢအဖီၣ်တၢ်စုကဝဲၤလၢအလီၤဖးသ့ၣ်တဖၣ်န့ၣ်န့ၣ် ဖုဘီမ့ၢ်ဆီၣ်ထွဲဝဲဒၣ်သုးခိၣ်နံၤဒါ ဒီးမ့ၢ်ဂဲၤဆၢထၢၣ်ဃုာ်ဒီးသုးခိၣ်နံၤဒါဒီး ထုးထီၣ်လံာ်ရၤလီၤဝဲဒၣ်တဘျီဃီန့ၣ်န့ၣ် ကယဲၢ်မ့ၢ် ပှၤဖီၣ်တၢ်စုကဝဲၤလၢအလီၤဖးသ့ၣ်တဖၣ် ကညီဖီၣ်စုကဝဲၤလၢအလီၤဖးဒ်အမ့ၢ်ဝဲဒၣ် အဝဲန့ၣ် DKBA မ့ၢ်ဂ့ၤ, အဝဲန့ၣ် PC မ့ၢ်ဂ့ၤ, BGF မ့ၢ်ဂ့ၤ, အဝဲန့ၣ် KNDO မ့ၢ်ဂ့ၤ, KNLA မ့ၢ်ဂ့ၤန့ၣ် ထုးဖှိၣ်ဝးဖှိၣ်က့ၤဝဲဒၣ်န့ၣ်လၢာ်လီၤ. ဟဲက့ၤပာ်ဖှိၣ်ထီၣ်က့ၤသးတဘျီဃီလၢာ်လီၤ. အဝဲ ဘၣ်မနုၤဃိလၢဖုဘီတမၤဒ်န့ၣ်ဘၣ်လဲၣ်န့ၣ်န့ၣ် ဖုဘီဃီန့ၣ်န့ၣ် ဘၣ်တၢ်စၢဃာ်ဒီးပျံၤအိၣ်သၢဘိလွံၢ်ဘိညါ. ဘၣ်မနုၤဃိလၢယဘၣ်တဲအီၤဒ်န့ၣ်လဲၣ်န့ၣ် ဖုဘီန့ၣ် အတၢ်ဘၣ်ထွဲလိာ်သးအိၣ်ဒီးအမါဒီးအယီၤဖး သရၣ်ကၠီကပ့ၢ်ဒီးသရၣ်မုၣ်နီၢ်မ့ၣ်အူ ဖုဘီအယီၤဖးဒီးဖုဘီအမါ အိၣ်လၢပယီၤကျါ ဘၣ်ထွဲလိာ်သးဒီး အဝဲန့ၣ် တၢ်ကရၢကရိတဖုဒ်လဲၣ် BPLA ပယီၤအသုးမုၢ်ဒိၣ်အိၣ်တဖုဖဲန့ၣ် ဖုဘီန့ၣ် ဘၣ်တၢ်စၢဃာ်အီၤဒီးပျံၤဖဲန့ၣ်တဘိလံ. ဒီးပျံၤခံဘိတဘိဃီန့ၣ် ဘၣ်တၢ်စၢဃာ်အီၤလၢ KNU NCA အခိၣ်အနၢ်သ့ၣ်တဖၣ် လၢဖုဘီန့ၣ် မ့ၢ်မၤတၢ်ဖျိဖျိဖျါဖျါန့ၣ်န့ၣ် ပျံၤဝဲဒၣ်လၢတၢ်ကထုးထီၣ်ကွံာ်လၢလီၢ်လၤ မူဒါဒီးလီၢ်လၤလၢသုးရိၣ်မဲခိၣ်ကျၢၢ်ခံအလီၢ် ပျံၤစၢဃာ်က့ၤဒီးအီၤဖဲန့ၣ်တဘိလံ. ဒ့မုၢ်သုးက့လွံၢ်အိၣ်ဒီး အဝဲန့ၣ်သူတၢ်ကတိၤလၢအခီပညီကျိၣ်မဲာ်ကျိၣ်နါဒီးတၢ်ကတိၤလၢအလုၢ်အပှ့ၤတအိၣ်ဘၣ် တၢ်ကတိၤလၢအခီပညီတအိၣ်ဘၣ်န့ၣ် အခီပညီဃီန့ၣ် နတဲနာ်က့န့ၣ် ပှၤလၢအကနၣ်တၢ်သ့ၣ်တဖၣ်န့ၣ် ကနၣ်ဝဲဘၣ်လီၤ. ဖုဘီန့ၣ်ဘၣ်တၢ်စၢဃာ်ဒီးပျံၤခံဘိလံ. ပျံၤခံဘိတဘိန့ၣ် KNU NCA အခိၣ်အနၢ်စၢဃာ်အီၤ. ပျံၤသၢဘိတဘိန့ၣ်န့ၣ် KNU NCA အဒံၣ်အဖိအဖိဒိၣ်ကၢ်လံၤ ပှၤသူၣ်ဘီၣ်သးစၢ်လၢကူၣ်ဘၣ်ကူၣ်သ့လၢအိၣ်လၢဖုဘီအခီၣ်ထံးသ့ၣ်တဖၣ်န့ၣ် ဟ့ၣ်ကူၣ်ဟ့ၣ်ဖးအီၤ, တွံၢ်ကဒံတွံၢ်ကဒါအီၤ, ပျံၤသၢဘိတဘိလံ. ပျံၤလွံၢ်ဘိတဘိလၢ စၢဃာ်ဖုဘီန့ၣ် NUG, ဖုဘီန့ၣ်ဒိးန့ၢ်ဘၣ်တၢ်ဆီၣ်ထွဲလၢ NUG အိၣ်က့ၤ တကျိၣ်ဖိစ့ဖိ ဆံးအါဆံးစှၤဒီး ပတသ့ၣ်ညါဘၣ်. လၢဖုဘီအတၢ်ဖံးတၢ်မၤတဘျီညါအံၤ ဘၣ်တၢ်စၢဃာ်လၢပျံၤလွံၢ်ဘိဝံၤအဃိန့ၣ်န့ၣ် တဘျီတခီၣ်န့ၣ် အတၢ်ဖံးတၢ်မၤန့ၣ် လဲၤသးကနူၤနူၤကပၤပၤ လဲၤသးကဒံဒံကဒါဒါ သ့ၣ်နီၣ်တၢ်ဖုးသးယၤန့ၣ် သုးရိၣ်မဲခိၣ်ကျၢၢ်မး ကီၢ်သူလ့ၤအသုးရိၣ်မဲခိၣ်ကျၢၢ် ယဘၣ်မၤကီၢ်သူလ့ၤအတၢ်မၤ, မၤပံမၤပူၤမၤကဒံမၤကဒါ ယၤန့ၣ် ယဘၣ်ထွဲဒီး NCA နၤဧၢ, တၢ်မၤတၢ်မုာ်တၢ်ခုၣ်ဒီး ပယီၤသုးမီၤစိရိၤ ဘၣ်က့ၤတၢ်ရဲၣ်က့ၤခိၣ်လၢန့ၣ်တကပၤ မၤကဒံမၤကဒါ ယၤန့ၣ် ယဘၣ်ဃးက့ၤဒီးလၢ federal NUG တကပၤနၤ, လၢတၢ်န့ၣ်အဃိဒီး ဖုဘီအတၢ်ဖံးတၢ်မၤန့ၣ် လဲၤတၢ်ကနူၤနူၤကပၤပၤ ခိၣ်ခိၣ်ခံခံထီၣ်ထီၣ်လီၤလီၤန့ၣ် သုကကွၢ်ယၤထံထံန့ၣ် အတၢ်ဖံးတၢ်မၤန့ၣ် အိၣ်ဒၣ်လၢတၢ် မၤသံက့ၤအပှၤကလုာ်တမံၤလီၤ. ခဲခဲန့ၣ်လၢသုးက့လွံၢ်တကပၤန့ၣ် မၤပံမၤပူၤ KTLA မ့ၢ်တသံဘၣ် KNLA သံလံ. မၤပံမၤကဒံမၤကဒါ KTLA ဒီး KNLA မ့ၢ်တသံဘၣ် ကမျၢၢ်သံလံ. ယိၤဘၣ်မ့ၢ်ပိာ်လံသံလံ ဖီၣ်သမူန့ၢ်လိာ်သး ခးသံလိာ်သးလံ ဒိသံလိာ်သးလံ. ဖုဘီအတၢ်ဖံးတၢ်မၤန့ၣ် အစၢဖျါထီၣ်ဖဲ ဒီးမ့ၢ်ဒၣ်တၢ်မၤတခါလၢမၤသံက့ၤဒီးအပှၤကလုာ်လီၤ ခဲခဲအံၤန့ၣ်. အန့ၣ်ယအဲၣ်ဒိးတဲပျးဒ်မုၢ်သုးက့လွံၢ်ယါန့ၣ် ဖုဘီ ကၢ်တၢ်ဘၣ်တၢ်သုးခိၣ်နၢၤဒါထုးဖးသးဒီး အဝဲန့ၣ် တထုးဖးသးဘၣ်တသ့ဘၣ်. ကၢ်တၢ်ဖဲဒၣ်ထုးဖးသးဒီး KNU ဒီးဟဲက့ၤသူၣ်ထီၣ်ဝဲ KTLA န့ၣ် KNLA, KNDO လၢသုးက့ကိးဘ့ၣ်ဒီးခးထီၣ်က့ၤပယီၤဘူၣ်, ခးထီၣ်က့ၤပယီၤသ့. နာ်က့လၢတၢ်ခးထီၣ်က့ၤပယီၤဘူၣ်ဒီးတၢ်ခးထီၣ်က့ၤပယီၤသ့ဝံၤန့ၣ်န့ၣ် အသုတဘၣ်ခးက့ၤဝဲခံဝီတဂ့ၤန့ၣ် အသုတမ့ၢ်ဒုးတၢ်လၢ အခီပညီ ပယီၤလၢခံတစိၤအဂီၢ်တဂ့ၤ, ပယီၤ အဝဲန့ၣ် NLD ပဒိၣ်ပပှၢ်ဒီးအတၢ်ကရၢကရိအဂီၢ်တဂ့ၤန့ၣ် အဝဲန့ၣ်ဘၣ်သးဟ့ၣ်ပလီၢ်လိာ်သး, မ့မ့ၢ်တခီန့ၣ် ကမ့ၢ်ဒၣ်ဝဲဒၣ် ကမ့ၢ်ဒၣ်ဝဲလၢတၢ်ဒၢးအံၤန့ၣ် တၢ်ဒၢးလၢပှၤကညီဖိဒၢးခဲခဲအံၤန့ၣ် မတၤဒၢးလဲၣ် သုးခိၣ်ကၠီၤသဲဒၢးဧါ, သုးခိၣ်ဘျါနၢ်ဒၢးဧါ, သုးခိၣ် အဝဲန့ၣ်မတၤလဲၣ် သုးခိၣ်စါအီၤဒၢးဧါ, KNDO ဒၢးဧါ, KNLA ဒၢးဧါ, အဝဲ DKBA ဒၢးဧါန့ၣ် ကမ့ၢ်ဒၣ်ဝဲဒၣ်လၢပှၤကညီဖိအဂီၢ်, အသုတမ့ၢ်လၢ အခီပညီ NUG ဒီးအခီပညီကီၢ်ပယီၤအဂီၢ်တဂ့ၤ, အဲၣ်ဒိးဟ့ၣ်ပလီၢ်လိာ်သးဒ်န့ၣ် အဝဲန့ၣ်ဖုဘီဟီတမၤဝဲဒ်န့ၣ်ဘၣ်ဒီး ပျံၤကိာ်ဘိဒဲးန့ၣ် အဲၣ်ဒိး ဘၢဝဲတဂၤလီၤ, အဲၣ်ဒိး ဖီၣ်ဝဲတဂၤလီၤဘျီ, လၢကီၢ်သူလ့ၤ အဲၣ်ဒိးသူၣ်ထီၣ်ဝဲကီး, လၢ NUG အဲၣ်ဒိးဘၣ်သးမၤသကိးဝဲကီး, ကီၢ်စၢဖှိၣ်အဲၣ်ဒိးဘၣ်သး အဝဲမၤပာ်ဃုာ်ဝဲကီး, ဒီးလၢ NCA တၢ်ပာ်လီၤကွံာ်တၢ်စုကဝဲၤဒီး NCA ခိၣ်နၢ်အဲၣ်ဒိးဘၣ်သးမၤဝဲကီး, ဒီးလၢပှၤသူၣ်ဘီၣ်သးစၢ်ဟ့ၣ်ကူၣ်ဟ့ၣ်ဖးအီၤလၢတၢ်လီၢ်ခံဒီး အဲၣ်ဒိးမၤဝဲကီး, ဖုဘီအတၢ်မၤန့ၣ် လီၤဂာ်ဒ်သိးတၢ်ပျုၢ်အတၢ်မၤအသိးန့ၣ် အိၣ်အနံၣ် 70 ဘျဲၣ် က 80 လီၤ. ပတထံၣ်လၢ KNU မ့ၢ်ဂ့ၤ KNLA မ့ၢ်ဂ့ၤ ဒုးအိၣ်ဒီး ကီၢ်သူလ့ၤဖိအ ID card အခိၣ်ဂီၤတၢ်နီတမံၤ, ဖဲဒၣ်သုးခိၣ်နၢၤဒါထုးဖးသး သူၣ်ထီၣ်ဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ် ဒုးအိၣ်ထီၣ်ဝဲခိၣ်ဂီၤမး, ဖုဘီနာ်က့ ဒုးအိၣ်ထီၣ်ဝဲကီၢ်သူလ့ၤအခိၣ်ဂီၤ လဲၤလၢတၢ်လီၢ်နံၤသးကီးမးတၢ်န့ၣ် လဲၤလၢလီၤဂာ်လၢတၢ်ပျုၢ်အတၢ်မၤ, ပှၤမၤသးဒ်သိးပှၤစံၣ်တဲာ်က့ၤဝဲလၢပူဖိတၢ်ဒိဖိအိၣ်တယုၢ်လၢ ဖိၣ်ဃဲတဂၤ ထၢဃာ်မုၢ်လဲၤခူၣ်လီၤအဖံဒီး ဝံၤဒီး လဲၤကၠီၣ်ဝဲတကၠီဒံကၠီဒီဘၣ်ဒီး လဲၤလီၤတဲာ်ဝဲလၢကျဲဒီး ဟဲက့ၤထံၣ်က့ၤအဖံသံဝဲန့ၣ်ဒီး တဲက့ၤဝဲဒ်လဲၣ် တဲဝဲလၢပှၤဖံသံဒီး အဖံသံကီး အနီၢ်ကီၢ်မ့ၢ်ဒၣ်အဖံလီၤ. ဖုဘီအတၢ်မၤန့ၣ် မၤသးဒ်သိးဒီး ပှၤစံၣ်တဲာ်က့ၤဝဲလၢပူဒ်သိးဒီး စီၤပၤဟ့ရိအတၢ်အိၣ်မူအသိးန့ၣ် KTLA ဟဲပၢၢ်ဒီး ဖုဘီသူၣ်ကိၢ်သးဂီၤ ဘၣ်ယိၣ်ဝဲလၢ KTLA သူၣ်ထီၣ်ကီၢ်သူလ့ၤကန့ၢ်န့ၣ် ဖုဘီဘၣ်ယိၣ်လၢကီၢ်သူလ့ၤကန့ၢ်န့ၣ် ဃုဝဲကျဲအဘိဘိ ဃုကူၣ်ဝဲကျဲအဘိဘိ အတၢ်အိၣ်မူတလီၤဆီဒီးစီၤပၤဟ့ရိဘၣ်. စီၤပၤဟ့ရိ ခါလီၤအကလုၢ်လၢအခ့အပှၤကျါ လဲၤဃုသ့ၣ်ညါတၢ်လီၤတံၢ်လီၤဆဲး ဖိသၣ်ယ့ၣ်ၡူးန့ၣ်အိၣ်ဖျဲၣ်ဖဲလဲၣ်, သုမ့ၢ်ထံၣ်ဒီးဟဲက့ၤတဲဘၣ်ယၤ, ယဲန့ၣ်ယကလဲၤဘူၣ်ထီၣ်ဘါထီၣ်ကီး, ဘၣ်ဃးဝဲလဲၣ်, တဲဝဲတမျိုးမၤဝဲတမျိုး ဒ်သိးဖုဘီအသိးန့ၣ်, ဖိသၣ်ခံနံၣ်ဆူအဖီလာ်န့ၣ် စီၤပၤဟ့ရိခါလီၤအကလုၢ်ဘၣ်တၢ်မၤသံလၢာ်ဒီဒူၣ်ဒီထၢ, ခဲခဲအံၤန့ၣ်ကယၤန့ၣ်လီၤ လၢသုးက့လွံၢ်တကပၤ ပှၤဘၣ်သံဒီဒူၣ်ဒီထၢလံလၢဖုဘီအဃိန့ၣ်, လၢတၢ်န့ၣ်အဃိဒီးတကတီၢ်ညါအံၤကီးဒီး ယသးအိၣ်ဟဲ ခီၣ်ဆၢတၢ်က့ၤဒ့မုၢ်သုးက့လွံၢ်တစဲးဖိလၢတၢ်ဂ့ၢ်တၢ်ကျိၤတခါအံၤ, တၢ်တခါန့ၣ် သုးခိၣ်ကၠီၤထိန့ၣ် ဒ့မုၢ်သုးက့လွံၢ်တဲဝဲလၢယတဲဆါအီၤ, ယတတဲဆါဘၣ်. ဖဲအဝဲဒၣ်တဲသကိးဘၣ်တၢ်ဒီးယၤဝံၤဝဲန့ၣ်န့ၣ် ဘၣ်ဃးဒီး KPDF အဝဲန့ၣ် ကညီကမျၢၢ်သုးသ့ၣ်တဖၣ်န့ၣ် ပတဲသကိးဘၣ်တၢ်ဒီးသုးခိၣ်ကၠီၤဘိၣ်ဒီးသုးခိၣ်ဆါဘံယၤ လၢကဟဲထီၣ်မၤသကိးဒီးသုးခိၣ်အဲၣ်ခွံဟဲထီၣ်လံ, ပှၤလူၤဘျီက့ၤလၢကျဲချၢး, ဒီးသုးခိၣ်ကၠီၤထိနာ်က့န့ၣ် တဲဝဲကက့ၤထီၣ်အိၣ်ဖှိၣ်ဝဲန့ၣ်ဝံၤန့ၣ်ဟဲက့ၤန့ၣ် ကဟဲထီၣ်မၤသကိးဒီးသုးခိၣ်အဲၣ်ခွံ ကဟ့ၣ်က့ၤယၤတၢ်စံးဆၢ, ဟဲက့ၤလီၤတုၤတယံာ်ဘၣ်ဒီးအယီၤဖးဝဲန့ၣ် ဘၣ်တၢ်ခးသံသးလီၤ. ဘၣ်တၢ်ခးသံယၤနာ်က့တဲဝဲသ့ၣ်ခီန့ၣ် လၢကျိဝံၣ်ဆှါဖျ့ဘၣ်သံ, နာ်က့အိၣ်မုၢ်နံၤမုၢ်သီပှဲၤပှဲၤန့ၣ် ကျိတဝံၣ်ဆှါဖျ့ဘၣ်သံနီတဘျီ, ဖဲဒၣ်တၢ်အိၣ်သးတကတီၢ်ဖဲန့ၣ်ဒီး ကျိဝံၣ်ဆှါဖျ့ဘၣ်သံန့ၣ် လီၤဆိကမိၣ်လၢအဂ့ၢ်အကျိၤ, လၢတၢ်န့ၣ်အဃိတကတီၢ်ညါန့ၣ် ပှၤလၢအကဂဲၤဆၢထၢၣ်ဒီးတဂၤလၢ်လၢ်န့ၣ် ဘၣ်ပလီၢ်သး, ဒီးဖုဘီနာ်က့အတၢ်လဲၤကျဲန့ၣ် ဒ်သိး ယတဲသးလီၤ. ဖဲသုးခိၣ်နၢၤဒါပှၤထီဒါဝဲလၢ KNDO သုးခိၣ်ကျၢၢ်အလီၢ်ဝဲန့ၣ်န့ၣ် သူၣ်ထီၣ်က့ၤဝဲဒၣ် KTLA ဝဲန့ၣ်န့ၣ် ဖုဘီမ့ၢ်ဆၢထၢၣ်ဃုာ်ဒီး အဝဲန့ၣ် KTLA မ့ၢ်တဲဝဲဒၣ်လၢ ဘၣ်လီၤ အမ့ၢ်အတီလီၤ ကျဲလၢအမ့ၢ်အတီလၢပကလဲၤန့ၣ် တဘိဝံၤအံၤလီၤ ပကဂဲၤဆၢထၢၣ်ဃုာ်ဒီး KTLA ပကဂဲၤဆၢထၢၣ်ဃုာ်ဒီးသုးခိၣ်နၢၤဒါ လၢတၢ်ပၢတၢ်ပြးတကပၤန့ၣ် အဝဲကဟံးဝဲမူဒါမၤဒၣ်ဝဲ လၢသုးမုၢ်ဒိၣ်တကပၤန့ၣ် အဝဲန့ၣ် ဟဲက့ၤပာ်ဖှိၣ်ထီၣ်က့ၤသးကိးဖုဒဲး DKBA ယီၤ PC ယီၤ BGF ယီၤ ဟဲက့ၤပာ်ဖှိၣ်ထီၣ်က့ၤသးခဲလၢာ် ထုးထီၣ်လံာ်ရၤလီၤန့ၣ် ဟဲက့ၤဖှိၣ်ပြးလီၤ မ့ၢ်တနာ်ဘၣ်ဖုဘီမၤကွၢ်ယၤယၤန့ၣ် ခဲခဲအံၤနာ်က့ဖုဘီမၤယၤ ဆဲးကျၢဆဲးကျိးလီၤက့ၤဒီး အဝဲန့ၣ်သုးခိၣ်ကျၢၢ်နၢၤဒါဒီး ဒဲသကိးက့ၤဒၣ်ဒီး အဝဲန့ၣ် ထုးထီၣ်လဲၢ်ထုးထီၣ်လဲၢ်ရၤလီၤက့ၤယၤလၢထံဖိကီၢ်ဖိ မဲာ်ညါဖျိဖျိဖျါဖျါန့ၣ် အဝဲန့ၣ် သုးမုၢ်ဒိၣ်ကိးဖုဒဲးန့ၣ် ဟဲက့ၤပာ်ဖှိၣ်ထီၣ်က့ၤသးလီၤ. အဝဲတမၤဝဲဘၣ်အံၤ ပျံၤကိာ်ဘိဒဲး ဖီၣ်ဆှီဝဲကိာ်ဘိဒဲးဒီး ပှၤဒွံၣ်ကဒံဒွံၣ်ကဒါဘျီ အိၣ်ဒၣ်လီၤဂာ်လၢတၢ်ဘျုးန့ၣ် အိၣ်ဒၣ် မၤသံက့ၤအပှၤကလုာ်ကိးနံၤဒဲးန့ၣ် လၢတကတီၢ်ညါအံၤန့ၣ် ယသးအိၣ်ဟဲ ရှင်းပြက့ၤဒီးဒ့မုၢ်သုးက့လွံၢ်လၢ တၢ်ဂ့ၢ်တၢ်ကျိၤအံၤတဆံးတက့ၢ်လီၤ. ယတဲဒၣ်အံၤထီတစဲးဖိလံ မ့ၢ်ထီနာ်က့ ဝံသးစူၤကနၣ်ဘၣ်ဒုးအကတၢၢ်တက့ၢ်. ဒီးခဲခဲန့ၣ် ပှၤ KTLA ဒုးအိၣ်ဒီး ကီၢ်သူလ့ၤ ID card ဒီး ဖုဘီနာ်က့ မၤကီးအ ID card ကီး အကီၢ်သူလ့ၤတဘ့ၣ်ဒၣ်ကီး အတလီၤဂာ်ဘၣ်သုလၢတၢ်ပျုၢ်ဘၣ် ပှၤတမၤဘၣ်ဖးယံာ်တမၤ ပှၤမၤမၤမၤဒီး ပှၤမၤမၤမၤဒီး အန့ၣ်ကီးဒ့မုၢ်သုးက့လွံၢ်တထံၣ်လီၤ. လိၣ်ထံၣ်ဘၣ် နာ်က့ ကမျၢၢ်လၢအကွၢ်တၢ်လၢကလံၤကျါ ပှၤလၢသူၣ်ဆးသးဆးန့ၣ်န့ၣ် အဝဲကွၢ်ဝဲဒၣ်တသ့ၣ်ညါဘၣ်လီၤ. ယကတဲဒၣ်ပှဲၤန့ၣ် လၢခံယွၤဆိၣ်ဂ့ၤပှၤလၢအကွၢ်လၢကလံၤကျါ လၢတၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢ ဟဲခီၣ်ဆၢက့ၤဒ့မုၢ်သုးက့လွံၢ်တဆံးတက့ၢ်လၢတကတီၢ်ညါန့ၣ်လီၤ. တၢ်ဘျုး.